ဖျၢၣ်ပူၤ ဆှီၣ်ပူၤ သးဘူၣ်ထိၣ်လါသံ အိၣ်ဆူၣ်အိၣ်ချ့နသံဝဲဒၣ်ကိးဂၤဒဲးလီၤ မ့ၢ်ယၤ အိၣ်ဆူၣ်အိၣ်ချ့နသံဝဲဒၣ်ကိးဂၤဒဲးလၢစဲ အဝဲယိၤ မ့ၢ်ဝဲဒၣ် နစံလၢအဒ်သန့ၤအစၢ်ပရၢလၢ ရှောင်ဖီယဲၢ်ခၢၣ်နီၤလီၤ. ဆလ့ ရှောင်ဖီယဲၢ်ခၢၣ်နီၤ မ့ၢ်ဝဲဒၣ်ယထူဒၣ်ဘိၣ်အမံၤနီၤလီၤ. ဘၣ်လဲၣ်အိၣ်လၢယဂီၢ်ပံာ်ခါလၢ ယသးအိၣ်လၢ 15 နံၣ်ခါနီၤ ယကွံာ်ဝဲဒၣ် တၢၣ်ရှောင် အထးခူ တၢ်ထူလံၤ အထးခူလၢရှောင် လၢအလီၤအီတၢ်လံဂီၢ် ကူဖီကူနီၤဘျီနၤဘၣ်နီၤ ယလီၤဖျိကွံာ် အဂီၢ်န့ၣ်ယကွံာ် အဂီၢ်န့ၣ်ယသ့ဝဲဒၣ် တၢၣ်ကဲလီၤဂ့ၤဘၣ်ကဲ အမံၤကဲလီၤဖးလဲၢ်လီၤ. အခိၣ်ကၢၢ်နီၤ ယမူနီၤဒါဝဲဒၣ်အဖျိးဝဲလၢယအီၣ်အါမး အဝဲကတီၢ်ဆၢလၢယဂီၢ်အခိၣ်ကၢၢ်နီၤ အဝဲသိယၤချါယၤလၢ ဆချါဒိၣ် ဖုခွါအံၤ တချါလၢ တချါအီနီၤအူ အလီၤတချါချါနီၤဆိကမိၣ် တချါချါနီၤဆိကမိၣ် အဂီၢ်န့ၣ် တချါထီနီၤပထီ အခိၣ်ကၢၢ်နီၤ ယကလီၤ ယထူဒၣ်ဘူၣ်အမံၤနီၤ ယပျၢ်လီၤဝဲဒၣ် ရှောင်ဖီယဲၢ်ခၢၣ်ကဘ့ၣ်နီၤသုလီၤ. ဆလ့ ရှောင်ဖီယဲၢ်ခၢၣ်နီၤ ရှောင်လၢဖျၢၣ်နီၤ မ့ၢ်ဝဲဒၣ် ရှောင် စူးစါ အခီပညီအဂၤလီၤမ့ၢ်နီၤ ရှောင်လၢ မ့မ့ၢ်လၢ အဝဲဒၣ်ပစိၤလၢရှောင်နီၤ မ့ၢ်ဝဲဒၣ်ဖူထါခၢၣ်ခၢၣ် ဖူထါခၢၣ်ခၢၣ်အဂီၢ်န့ၣ် ဖံ ဖံ ယဲၢ်ခၢၣ်မးထီ အခီပညီနီၤ ကဘ့ၣ်နီၤဒုး မ့ၢ်လၢယပျဲလၢပ ပျၢတၢ်ဆါဖျိး အဖျိး အီကၠးသ့ နသ့တၢ်ရှောင်ဆရၣ်နီၤ မ့ၢ်မၤသးပသ့နီၤ အဖျိးနီၤချါတကးလံ အဝဲသ့လီၤပသ့ အိၣ်ကန့ၢ်လီၤနံၤကမၤလီၤ ဆမ့အဖျိးသးဘီ အဖျိးသးဘီသီ အသ့လီၤ ဟါ ဆလ့ပဝဲဒၣ်ပတၢ်ရှောင်ဆရၣ်နီၤ နသ့ကတီၢ်န့ၣ် ဆလ့အဂီၢ်ဘၣ်န့ၣ် ဘၣ်လဲၣ်အိၣ် ပတၢ်ရှောင်ဆရၣ်နီၤ အိၣ်ချါလၢထံ လီၤလၢထံလၢပှၤ ဖံလၢထံယဲၢ်ခၢၣ်မ့ၢ်လီၤဒီး နသ့ဘၣ်ကတီၢ်ဆၢအလီၤအိၣ်ဝဲလီၤ အလီၤအိၣ်အံၤသ့ ဘၣ်လဲၣ်အိၣ်တချါလၢအဝဲဖံဘၣ်နီၤ အဝဲဖူထါဝဲခၢၣ်ခၢၣ် ဖူထါဝဲခၢၣ်ခၢၣ်ဂီၢ်မး အဝဲဖံ ဖံပထီၣ်န့ၢ်ဝဲဒၣ်ယဲၢ်ခၢၣ်မးထီ အခိၣ်ကၢၢ်နီၤ နသ့ကတီၢ်န့ၣ်ဆၢလၢအဝဲ ပတၢ်ဆရၣ်အဂီၢ် လီၤအံၤ ဘၣ်နီတမံၤယီၤ အခီပညီ နဆလ့ရှောင်ဖီယဲၢ်ခၢၣ်နီၤ ဂဲၤသးဖၢသးဘဲနသု အခိၣ် အလီၤကျၢၤ လီၤဂၢၢ်လီၤကျၢၤအါန့ၣ် ဝဲဖျိးဆိနၢ်ဆၢဖိသ့ၣ်တဖၣ် အလီၤမ့ၢ်ဟါကၢ်အံၤဒီး ဆလ့ရှောင်ဖီယဲၢ်ခၢၣ်မ့ၢ်အခီပညီ ပသ့လဲၣ် ပလၢသ့ယၤဝဲ အခိၣ်ကၢၢ်နီၤလီၤ ကဲ ဂ့ၤယၤအိၣ်သိဧါ မ့ၢ်ကၢ်သုနီၤဂ့ၤယၤ ပမ့ၢ်လံၤလံအဝဲဆပရၢ ဆပရၢအခုတီၢ် ဆပရၢအခုတီၢ်နီၤ ဆပရၢလီၤဆီလၢအဖိဝဲလၢအိၣ်ဒၣ်နီၤလဖၣ်ဒၣ်ဝဲလၢကၠီၣ်တဲၣ်ဒီးအမဲရကၤအသးမၤထီဝဲဒၣ်က့ၢ်ကိးဘြၣ်အဆမၤလူ နီၣ်ထံဒီးသိဧါ နီၣ်ထံဒီး အဝဲဆပရၢအခုတီၢ်နီၣ်ထံဒီး ဆပရၢအခုတီၢ် လၢအဖိဝဲလၢအိၣ်ဒၣ်နီၤလဖၣ်ဒၣ်ဝဲလၢအဖိဝဲနီၤ ကၠီၣ်တဲၣ်အသးဒီးအမဲရကၤအသးမၤထီဝဲဒၣ်က့ၢ်ကိးဘြၣ်အဆမၤလူနီၤလီၤ. ဆလ့က့ၢ်ကိးဘြၣ်အဆမၤလူယိာ် အဂၤမ့ၢ်ဝဲဒၣ်ဘံသုလီၤ. အဝဲ လၢ က့ၢ်ကိးဘြၣ်အဆမၤလူယိာ်မ့ၢ်ဝဲဒၣ် အမဲရကၤဒီးသးဒီး အမဲရကၤအသးဒီးကၠီၣ်တဲၣ်အသး အသ့ထီၡိၣ်ဝဲဒၣ်ဆမၤလူလမံၤနီၤ အမံၤနီၤလီၤ. ဒီး ဆလ့ဆမၤလူလမံၤယိာ်နီၤ အသ့ဝဲဒၣ်ထီဝဲဒၣ်လၢနံၣ်လၢဖၣ် လၢနံၣ်လၢဖၣ်ထိ February ဒီး March အဖၣ်နီၤ ကိးနံၣ်ဒံးလီၤ. ကိးနံၣ်ဒံးလၢအဖိဝဲနီၤ ကိးနံၣ်ဒံးလီၤ မၤဝဲဒၣ်ဘ့ၣ်နီၣ်သု လၢနီၣ်သံ လၢနံၣ်ယိာ်မ့ၢ်မၤဝဲဒၣ်အသံအဆမၤလူယိာ် လီၤဆီ လီၤဆီဝဲဒၣ် လၢဘ့ၣ်သုဒီးနံၣ်လၢအဖိဝဲသံလၢဖးဝဲနီၤ လၢ လၢဘၣ်ဒိၣ်သးဒီးနံၣ်လၢအဖိဝဲသံလၢဖးဝဲနီၤ လီၤဆီဝဲသးဖးဒိၣ်ယၤ ဒီး လၢအဖိဝဲနီၤ ဒီးဆၢလၢဒုးယိာ်နီၤ လၢအဖိဝဲနီၤ အိၣ်ဒၣ်နီၤဖၢၣ်ဒၣ်အံၤ အိၣ်ဒၣ်နီၤဘျီၣ်ဒၣ်အံၤသ့ဘၣ် လီၤဆီဝဲသးကဘ့ၣ်နီၣ်သု ကဲ လၢလၢအီၣ်ဒၣ်လၢမလီၤဆီလၢမ့ၢ်ယိာ် မ့ၢ်မလီၤဆီဝဲဒၣ်ပသံနီၤ ဆပလၢလၢယၤ ပအိၣ်ခိးဆိးနါဒီးနီၤ ကဲအိၣ်ဒီးသ့ လၢအဖိဝဲနီၤ အသံထီဆမၤလူ အသံထီဆမၤလူအဆၢအထီၣ်နီၤ အမဲရကၤဂဲၤဆူဝဲဒၣ်အသးလံၤထီၣ် ဒီးကဘီယူၤဒီး စုဖူသဲးလၢထီဆမၤလူအဂီၢ်လီၤ. အဝဲဆၢဒီးသးစုကဝဲၤသဲးပာ်ဟဲသ့ဘၣ် အဂီၢ်န့ၣ် အဖျိးသးဝံလၢမတၤဆၢသံပာ်နီတဘျီဟဲ ဒီးမ့မ့ၢ်လၢလၢနံၣ်ဒါယိာ်န့ၣ် အခါဖိနါယိာ်လီၤ အခါဖိနါယိာ်လီၤ. အမဲရကၤမ့ၢ်ဂဲၤဆူဝဲဒၣ် သးလၢအဒိးဆၢလီၤဆီကဘ့ၣ်ဒုးကမၤဒုးသဲးနီၤ လၢမတၤဆၢအဂီၢ်နီၤ လၢ်လၢ်ဘျဲ အဂီၢ်န့ၣ်လၢ လၢသးလၢမမၤဆၢ ဆဒၣ်လီၤဆီၣ်အဖီလၢဆၢလီၤအိၣ်ဝဲဒၣ် အဖီခိၣ်မမၤဆၢဝဲဒၣ် အဝဲဒၣ် ကမၤဒိးလၢမမၤဆၢဆၢနီၤ ယဲၢ်ထီၣ် အဝဲန့ၣ် ဒီးလၢကဘီယူၤဒၣ်သးဒိၣ်ဒိၣ်ပၢ်ပၢ် အဂီၢ်န့ၣ် စုဖူသဲးအဒူပှံၢ်ဒိၣ်ဒိၣ်ပၢ်ပၢ်သိဧါ ဒိၣ်ဒိၣ်ပၢ်ပၢ် လၢမဒၣ်ဆၢအဂီၢ်နီၤလီၤ. ဒီး သးဖူလၢဆဒၣ်ထိၣ်အလီနီၤ အိၣ်ကံ ဆၣ်မဲသးဖူလၢ မဂဲၢ်လၢဆဒၣ်ဖၢအဂီၢ်ထိၣ်အလီနီၤ အိၣ်ဝဲဒၣ် မဂဲၢ်ဆူဝဲဒၣ် 4 လး အမဲရကၤ အခိၣ်ကၠိနီၤ အမဲရကၤလံာ်ဒၣ်ဝဲဒၣ် Syria အခါ အခါဒါအိၣ်နီၤ အဝဲသ့ၣ်လံာ်ဆူဝဲဒၣ် အဖျိသးဖူ 4 ထီၣ် 4 ထီၣ်နီၤလီၤ. မ့မ့ၢ်အခါဖိနါအံၤနီၤ 4 ထီၣ်မ့ၢ်အံၤတၢ် 4 လး 4 လး လၢမ့ၢ်ကန့ၢ် 4 လးမးနီၤ လၢမ့ၢ်ကန့ၢ်ဝဲဒၣ်လၢ အဝဲအဖျိ သးဟူဒီးဆီဒီး ပာ်ဃာ်ဝဲဒၣ်ဒီး ကမၤဒုးလီၤဆီၣ်သဲး သးဒီးဆီလၢလီၤဆီၣ်သဲးအဂီၢ်န့ၣ် လၢဆၢ လၢ်လၢ်ဘျဲဒီးလၢ မလိၣ် ဆမၤဆၢလၢဆဒၣ်ဖိဒီး ယဲၢ်ထီၣ် အခိၣ်ကၠိ နသံ အဖျိဆူၣ်နါဖိဆၢဖိ ထီၣ်ပူၤဆူၣ်နါဆၢဖိ ဂၢၢ်ဝဲဆၢဖိသံလၢဖးနီၤ နသံခဲကၠီ နသံခဲဝဲကၠီဝဲ နသံထူဒွးထယၤကၠီဝဲ မ့ၢ်မဲရကၤယိာ်မ့ၢ် မလံၤဒၣ်ထီၣ်ကလဲၣ် မ့ၢ်တရၣ်ဝဲ မ့ၢ်ပယီၤဝဲ အလၢမ့ၢ်ဝဲဒၣ်မ့ၢ် မလံၤဒၣ်ခီၣ်ကလဲၣ်ဘဲလဲၣ် နသံတကံၢ်ကၠီဝဲ နသံခဲကၠီဝဲ တၢ်န့ၣ် ဆလ့ ဆလ့ဆၢထီၣ်ယိာ် ဆလ့အခဲအခါအဆၢအထီၣ်ယိာ် လံာ်ဆၢဖျဲမးလီၤ. လၢ လၢယဲလၢမီၤဝဲနီၤ လၢယဲလၢမီၤ February ဒီး March နီၤ မထိၣ်အိၣ်ပၢၣ် ဖျဲတလဲလီၤ. အခိၣ်ကၠိ ဘၣ်ဆၣ်ဒီးဆပရၢဖယၤယိာ် ဘၣ်ထွဲအုၣ်သးနီၤ ဘၣ်ထွဲအုၣ်သးနီၤ ယအိၣ်ကံလီၤဝဲလၢ YouTube အဖၢမွဲဃံ လၢယ Facebook အဖၢမွဲဃံနီၤ ယအိၣ်ကံလီၤ ယအိၣ်ကံလီၤဝဲဂီၤယၤ ဝံသးစူၤနသံအီၣ်ဃုာ်နၤ ယုၢ်နၤ ဆပရၢဖယၤယိာ် အခိၣ်တီလၢ အဝဲအမဲရကၤ ဘျီၣ်ဒိၣ်လၢ ဆၢထံလၢမ့ၢ်ဒဲး အဝဲအမဲရကၤ မ့ၢ်မၤ ခီပညီ democracy နခူၣ်လူၤခိၣ်လဲၣ်သံလၢၤဘၣ်နီၤ နသံအီၣ်ဃုာ်နၤဘၣ်လီၤ ဒီးဘၣ်အအိၣ်ဒီး နသံအံၤဒါကၢ်အိၣ်ဒီး နသံဆိၣ်နါအဂီၢ်န့ၣ် နသံ န့ၣ် ခဲဖးထယၤကၠီဝဲမ့ၢ် ခဲဖးထယၤကၠီဝဲမ့ၢ် ကကဲထီၣ်သး ကအံးကဲထီၣ်သး ကဲဘျုး မကဲထီၣ်သးမ့ၢ် မလိၣ်သးလၢက မ့ၢ်လၢလိၣ်သးလီၤ နလိၣ်သးဘၣ် နသံအိၣ်ကံတတၢ်ကူၣ်အဒံးလၢစဲး အဂီၢ်န့ၣ်လီၤဆီၣ်နါဆၢ န့ၣ်မ့ၢ်လီၤသးလီၤဆီၣ်ဒၣ်ဆၢလၢ KNDO လၢအထုးဘၣ်ဝဲဒၣ် လၢဆမၤသးမဲအသံလၢအသံထုးဘၣ်ဝဲဒၣ် ဆမၤသးမဲလၢ NCA အခုအနၢ် အဆၢခုဆနၢ်သံလၢဖးနီၤ ဆီဘံၣ်ဆီဘၢၣ် မၤနံၣ်မၤနၢၤ မၤနံၣ်မၤနၢၤအသံ အသံဝဲသံလၢဖးနီၤ အဝဲ KNDO သံလၢဖးနီၤ ဆူၣ်နါဆပရၢဖယၤယိာ် အဂီၢ်န့ၣ် သုးနံၤအုၣ်သးလၢဂၤဘၣ်လၢဂၤ အဂီၢ်န့ၣ် subscribe နံၤအဆိ အဂီၢ်န့ၣ် သုးနံၤလိာ်သးဒီးခမျၢၣ်ဂ့ၤ နသံသံအ့သံယၤခမျၢၣ်လၢဂၤဂၤသုးနံၤ အဂီၢ် လၢအဝဲဒၣ်ယိာ်နီၤလၢ KNDO အဂီၢ်နီၤလီၤ. ဘၣ်လဲၣ်အူ လၢအဖိဝဲနီၤ ယအိၣ်ကံလီၤဝဲဒၣ် subscribe အိၣ်လၢဖျၢၣ်လၢယ YouTube ဖၢဒီး အဝဲယ Facebook ဖၢနီၤ subscribe လၢဖျၢၣ်လၢအမွဲဝဲဒၣ် နအ့ၣ်အိၣ်လၢပယီၤအီၤ အိၣ်ဒူၣ်ဒူၣ်, နအ့ၣ်အိၣ်လၢ BGF အီၤ အိၣ်ဒူၣ်ဒူၣ်, နအ့ၣ်အိၣ်လၢသီခါအီၤ အိၣ်ဒူၣ်ဒူၣ်, နအ့ၣ်အိၣ်လၢ KNU အီၤ အိၣ်ဒူၣ်ဒူၣ်, အခါယိာ်အါလီၤလၢမံၤသိးဧါ, အါလီၤလၢမံၤဆူနၤထံၣ်, နအ့ၣ်အိၣ်လၢ NCA အိၣ်နီၤ အိၣ်ဒူၣ်ဒူၣ်, နဘၣ်ပာ်ပာ်အီၤ အခဲဘၣ်ထီၣ်ယိာ် အခါဘၣ်ထီၣ်ယိာ် ကဘ့ၣ်သုးကီၢ်ခိၣ်ဘၣ်အူကၠံလွံၢ်နံၣ်ပှဲၤနီၤလီၤ, အခဲခါဘၣ်ထီၣ်ယိာ် နဘၣ်ပာ်ပာ်အီၤ ဘၣ်လဲၣ်အိၣ်, နမ့ၢ် အဝဲ ဘၣ်လဲၣ်အိၣ်နီၤ, ဆလ့ ဆအခဲအခါ အခဲအခါ ကဘ့ၣ်သုးပကီၢ်ခိၣ်ဘၣ်အူကၠံမၤလီၤနံၣ်ပှဲၤ လီၤဆိလီၤနံၣ် မၤလီၤဆိလီၤနံၣ်ပှဲၤနီၤ လံာ်ဆၢဖျဲမးလီၤ. ဘၣ်လဲၣ်အိၣ်, ဆလ့ အဖျိသးကဒါ အဖျိသးကဒါထီဒါ ထီဒါန့ၣ် အခုအနၢ်ဒီး အစုစါ အစုစါသံလၢဖးနီၤ ယူၤအဒိၣ် ယူၤအဒိၣ် PDF နီၤဂီၤယၤ ဆလ့ PDF ယိာ်ပယီၤလီၤ ပယီၤလီၤ မၤသံကဒါ မၤသံကဒါပယီၤသီး ပယီၤသီး နဲအီသံလၢဖၢဖၢဧါ နဲအီသံဘၣ်ဧါ နသံယူၤအဒိၣ်လၢဖယၤယိာ် ဒိယူၤအဒိၣ်လၢဖယၤယိာ် ဒီးလၢအဝဲ နဖျဲၣ်ၡါ ပ့ၣ်ၡါ သး နဖျဲၣ်ၡါ အစကျဲ အစကျဲဒိၣ်အိၣ်ဝဲဒၣ်လၢ အဖျိသးကဒါပူၤသံလၢဖးနီၤ အၢနီၤဒၣ် ယီၤသူၣ်အနံၤလၢာ်လဂၤနီၤလီၤ အနီၤတၢ် အဖျိသံအါအီၤ အဖျိသံအါအီၤ နသံ အဝဲ နသံဘၣ်ငီၢ်အံၤ လၢပခီၣ်ခူဘၣ်အူကၠံ ဖယၤနီဒီး ဖယၤနီ ပခီၣ်ခူဘၣ်အူကၠံထုးဘၣ်ဝဲဒၣ်ဂီၤယၤ, နသံဘၣ်ငီၢ်အံၤ ခါလၢမုၢ်ဂဲၤနီၤ, အခိၣ်ကၠိ အခိၣ်ကၠိနီၤ, ခါလၢမုၢ်ဂဲၤစးလီၤန့ၣ်လၢနသံဂၢၢ်ဆၢပျၢၢ်ဖဲအယိာ်န့ၣ်, လၢဘၣ်လံာ်ထူနူထူနၢ်ဒဲးအသံနီတဂၤလၢဃံ, ဘၣ်လၢအိၣ်အဖျိလၢလံာ်ထူနူထူနၢ် ခူနၤလၢအလံာ်ထူနူထူနၢ်ဒဲး အဖျိသးကဒါပူၤသံလၢဖးနီၤ ကဲလီၤနၤအဖျိလၢပံလၢကၠီ ခူနၤလၢဂံၢ်လၢ မုၢ်ထီမုၢ်နီၤလၢသံယၤလၢ အကဆါဂီၤလၢသံယၤလၢ ဖူန့ၣ်အဖျိသးဝူလၢလံာ်ခးပယီၤဖီလာ်နၤဝဲဒၣ်လၢယီၤသူၣ်အစုပူၤ မ့ၢ်ဆၢနီၣ်လဲၣ် အီၣ်ဆၣ်လီၤဝဲ အီၣ်ဆၣ်လီၤဝဲအဖျိ အီၣ်ဆၣ်လီၤဝဲထံၣ်ခီ အဝဲ သးအဆၢလီၤဆဲးကျဲထံၣ်ခီ အသးအလီၤ KNU အသးအဆၢလီၤဆဲးကျဲသ့လၢတၢ်ရီအစုပူၤ လၢပယီၤအစုပူၤ လၢပယီၤနီၤဖီလာ်ပျီၢ်ဝဲဒၣ်တၢ်လီၤ. မ့ၢ်နဆိကမိၣ်ကၠီဧါ, အယိာ်နီၣ်မွဲဝဲဒၣ်အဖျိ လၢလံာ်ထူနူထူနၢ်ဒဲး အဝဲဒၣ်အဖျိသးကဒါဝူသံလၢဖးနီၤလီၤ. အခိၣ်ကၠိ အသံအဘၣ်ကၢ်အိၣ်ဒုးလၢ ထီၣ်ထီလါ ထီၣ်ထီလါ တၢ်ကလုၢ် လါ January လါယိာ်, လါ January လါယိာ်, လဂၤလဂၤလၢအလီၢ်လီၤ. သီၣ်ခၣ်သီၣ်ခၣ်လၢ သီၣ်ခၣ်သီၣ်ခၣ်လၢအလီၢ်, အန့ၣ် BGF BGF လၢအလီၢ်, KNU KNU လၢအလီၢ်, NCA NCA လၢအလီၢ်, အဝဲန့ၣ် KNDO KNDO လၢအလီၢ်, KNA KNLA KNLA လၢအလီၢ်, နသံဘၣ်ပာ်ပာ်လၢအံၤ, လံာ်အီယၢ် လံာ်ကလူး ယဒါဝဲဒၣ်လၢစပလၢပနီၣ် လံာ်ကလူးပဆီ ဆၢကဒုးလီၤ, အီကဲအီယၢ်ဂဲၤထၢၣ် ဂဲၤထၢၣ် အဂဲၤထၢၣ်နီၣ် ပခီယိာ်မန့ၢ်ဧါ, အဝဲသ့ၣ်လီၤဝဲပလီၤ မွဲဧါ BGF နခူဖိဘီသဲး အဝဲ DKBA သဲး အဂဲၤထၢၣ်နီၣ် ဒီး peace အဂဲၤထၢၣ်နီၣ် မ့ၢ်ပခီမန့ၢ်မမွဲဧါ, အသံနီၣ် ဆမူလၢအိၣ်လၢ အိၣ်လၢခီဖီခိၣ်နီၣ် လၢစူးစါဖီခိၣ်နီၣ် အဆမူလၢအိၣ်, နသံဘၣ်သံယၤဖဲအနီၣ်, နီၣ်လီၤနၤ ပကီၢ်ခိၣ်ပှၤအိၣ်ကံအစချၢလၢယလီၢ်နသံနီၣ် စချၢအဒိၣ်, စချၢအဒိၣ်သၢဖျိလၢယသၢဝဲဒၣ် အီချၢသးဆူၣ်နါချံသီၣ် ကျးဆီၣ်အတၢ်သးလီၤ, လၢ ကစၢၢ်ထီၣ်သုးပဖီခိၣ်နီၣ် ပပနံၤန့ၣ် ပခီမွဲ, အဝဲဒၣ်မွဲဖသးလဘိနီၣ် မ့ၢ်နီၣ် ပခီခူဘၣ်အူကံ မၤလီၤၡိၣ်နံၤ နံၤပၢၢ်နီၣ်လီၤ, ထိၣ်နါနံၤ အိၣ်ခိၣ်ယူၢ်, ဆမမၤသးလၢခါလၢမဂဲၤ ယဲလံသိးဧါ, အဖျိ အန့ၣ် စူးစါဝူထိၣ်လီၤသံ လၢအဖျိဆူၣ်နါဆၢဖိကိးဂၤဒံး, အိၣ်ဆူၣ်အိၣ်ချ့, အိၣ်မီၢ်အိၣ်ဆူၣ်လၢ် ဘၣ်လၢ်နသံဝဲဒၣ်ကိးဂၤဒံး လၢစဲ